အုးဝဲလၢကီၢ်ခဲနဒၤ အဝဲသ့ၣ်တဖၣ်န့ၣ် ယိၤဃီၤဝဲဒၣ်နီၢ်တဂၤတၢ်ဟ့ၣ်တၢ်ဟ့ၣ်, တဂၤတၢ်ဟ့ၣ်တၢ်ဟ့ၣ်ဒီးဆှၢဃီၤခီဖျိဝဲဒၣ်သုး ကညီတဝၢ ကီၢ်ခဲနဒၤ ဒီးလၢအမ့ၢ်ဝဲဒၣ်ပ ကရၢခိၣ်ခံနီၤ သရၣ်အူကွဲးအိၣ်, ဒီးပသရၣ်အူကွဲး အနီၢ်ကစၢ်ဒၣ်ဝဲန့ၣ်နီၤ ဆဲးကျိးလီၤသးဒီးယၤ, ဒီးဆှၢလီၤဝဲဒၣ်တၢ်တိစၢၤမၤစၢၤလၢအမ့ၢ်ဝဲဒၣ်သုးဖိတၢ်အီၣ်ပှ့ၤလၢဖဲထါ, ဒီးဆှၢခီဖျိဝဲဒၣ်လၢသုးဒ့ခိၣ်သၢခံနီၤ, အဲၣ်ရိဒီးပဲထူနီၤ, သုးဒ့ခိၣ်ပဲထူဒီး သုးဒ့ခိၣ်ခံ သုးဒ့ခိၣ်တၢန့ၣ်အဲၣ်ရိနီၤ, ခံန့ၣ်ပဲထူနီၤ, သ့နီၣ်ဂံၢ်လၢသုးဖိတၢ်အီၣ်ပှ့ၤလၢ ဖဲထါန့ၣ်န့ၣ် အဂီၢ်န့ၣ်န့ၣ် ဖဲတၢ်တခီတၢ်အဂီၢ်န့ၣ်န့ၣ်နီၤ, သ့နီၣ်ဂံၢ်န့ၣ်န့ၣ်နီၤ တကလးဘး, ဒီးအဝဲဟံးဃုာ်ဝဲဒၣ်ဒီးလံာ်တၢ်စံးဘျုးစံးဖှိၣ်တဘ့ၣ်, ဒီး ပကဖးဖျါထီၣ်ဝဲဒၣ်ဒ်တဘ့ၣ်အံၤနီၤ, ကီၢ်ခဲနဒၤကညီတဝၢ လီၢ်ခၢၣ်သး Karen Community of Canada ဆူဖဲထါသုးဒ့ခိၣ်သၢခံ အဲၣ်ရိဒီးပဲထူတၢ်ဂ့ၢ် မုၢ်နံၤ 28 2021 တၢ်ဂ့ၢ် သးအိၣ်ဒုးသ့ၣ်ညါဘၣ်နၤဒ်လီၤ. လၢတၢ်အဲၣ်ဒိးတၢ်သးအိၣ်အပူၤ နပှၤကလုာ်ကညီဖိလၢအမ့ၢ် ကညီဖိလၢ ကီၢ်ခဲနဒၤတဖၣ်ပာ်ဖှိၣ်လိာ်အသးနီၢ်တဂၤအတၢ်သးအိၣ် လၢတၢ်လၢအသိၣ်ဒူတဖၣ်အဂီၢ်အတၢ်အီၣ်ပှ့ၤ ဒီးဆှၢထီၣ်ခီဖျိဝဲ အပှၤတဝၢဒီးအပှၤတဝၢဆှၢထီၣ်ကဒါက့ၤဝဲဆူကီၢ်ခဲနဒၤကညီတဝၢလီၢ်ခၢၣ်သးဒီးခဲအံၤ ပကီၢ်ခဲနဒၤကညီတဝၢဆှၢလီၤန့ၢ်ပသိၣ်ဒူတၢ်အီၣ်ပှ့ၤဒ်လာ်အသိးန့ၣ်လီၤ. ပတၢ်သးအိၣ်အံၤမ့ၢ်တလၢတပှဲၤဘၣ်ဆၣ် နာ်က့မ်ပသိၣ်ဒူတဖၣ် ကနၢ်ပၢၢ်စၢၤပှၤထဲတခါ လၢပတၢ်အဲၣ်တၢ်ထုကဖၣ်ဒီးတၢ်ဆၢဂ့ၤမ့ၢ်တၢ်အလၢအပှဲၤန့ၣ်လီၤ. တၢ်ဘျုးယွၤဆိၣ်ဂ့ၤဘၣ်က့ၤ ယသိၣ်ဒူကိးဂၤ ဃူဃူဆူ ပတၢ်မၤနၢၤ နီၣ်ဂံၢ်လွံၢ်နၤ ဖးလဲၢ်ဖဲထါတဃီထါ သ့နီၣ်ဂံၢ်တကလးဘး ပှၤဟံးစ့အါန့ၣ်န့ၣ်နီၤ, စ့အါန့ၣ်ကဘၣ်လဲၤခီဖျိဝဲဒၣ်လၢသုးခိၣ်အဲၣ်ရိနီၤ, သုးခိၣ်ပဲထူ, သုးဒ့ခိၣ်တၢခံ, လ့ၣ်ကွဲးဒိ KNU ရဲၣ်ခိၣ်ကျၢၢ်ဝဲၤဒၢး ခံ, သုးရိၣ်မဲခိၣ်ကျၢၢ်တၢခံ, သးဝးခါ တၢ, KNDO သုးခိၣ်ကျၢၢ်တၢခံ, လွံၢ် KCC ကရၢခိၣ်တၢခံ, ယဲၢ် KCC နဲၣ်ရွဲၣ်ဝဲၤကျိၤဝဲၤဒ့ခဲလၢာ်, ဖူလီၤကဝီၤကညီတဝၢခိၣ်နၢ်ခဲလၢာ်ခဲနဒၤ, နွံ လီၢ်ကဝီၤတၢ်ဘူၣ်တၢ်ဘါခိၣ်နၢ်ခဲလၢာ်ခဲနဒၤ, ဃိး သးစၢ်ဝဲၤကျိၤဝဲၤဒ့ခဲလၢာ်ခဲနဒၤ, ခွံ ဝဲၤဒၢးပာ်ကီၢ်, ဖဲလၢသးအူကွဲၤ KCC ကရၢခိၣ်ခံ ကီၢ်ခဲနဒၤ Karen Community of Canada HQ ကီၢ်ခဲနဒၤကညီတဝၢလီၢ်ခၢၣ်သးနီၤ, ဒီးစ့တခါအံၤန့ၣ်န့ၣ်နီၤ, ဘၣ်မနုၤအဃိလဲၣ်, တခီခံခီဒီး ပမုၢ်ဂၤတဂၤအံၤအဝဲကလဲၤဝဲဒၣ်ဆူ ဖဲတၢ်တဃီထးအဃိန့ၣ်န့ၣ်နီၤ, စ့တကလးဘးလၢ ပသုးခိၣ်အဲၣ်ရိဒီးပဲထူ, သုးဒ့ခိၣ်တၢခံ အစ့တခါန့ၣ်န့ၣ်နီၤ, ပအးလီၤက့ၤဝဲဒၣ်လၢပမုၢ်ဂၤတဂၤအံၤအစ့ပူၤ, ဒီးအဝဲကလဲၤဆှၢန့ၢ်က့ၤဝဲ ဒီးပစံးဘျုးဘၣ်က့ၤနီၤ, ပကညီတဝၢလၢကီၢ်ခဲနဒၤ, ဒီးပစံးဘျုးဘၣ်က့ၤနီၤ, ပကရၢခိၣ်ခံသရၣ်အူကွဲၤ, ဒီးပစံးဘျုးဘၣ်စ့ၢ်ကီးနီၤ, ဒီပုၢ်ဒီဝဲၢ်မိၢ်ပၢ်သရၣ်သမါသ့ၣ်တဖၣ်လၢ ယိၤဃီၤဆူအတၢ်ဟ့ၣ်နီၤတဂၤတဘးမ့ၢ်ဂ့ၤ 10 မ့ၢ်ဂ့ၤ တပီၢ်မ့ၢ်ဂ့ၤနီၤ, ဒီးသုတၢ်တိစၢၤမၤစၢၤန့ၣ် တုၤလီၤဝဲဒၣ်လၢယအိၣ်, ဒီးယဲစ့ၢ်ကီးန့ၣ်န့ၣ်နီၤ, တသ့ဖးသ့န့ၣ်န့ၣ်နီၤ, ယဂုာ်ကျဲးစၢးဒီး ဆှၢန့ၢ်သုအဃိန့ၣ်ဒီး စံးဘျုးသုကိးဒံနီၢ်ဂၤဒဲးနီၤ, မ်တၢ်ထံတၢ်တီ ကစၢ်တဂၤ ကကွၢ်လီၤက့ၤသုကိးဒံနီၢ်ဂၤဒဲး, မ့ၢ်တၢ်ဆၢဂ့ၤဒီးဆၢမုၢ်လၢ်အဒိၣ်အါလီၤ. ခဲအံၤပကဟ့ၣ်လီၤက့ၤသုလၢ စ့လၢပမုၢ်ဂၤစ့ဝဲန့ၣ်လီၤ. ယသးအိၣ်ပာ်ဖျါထီၣ်ဝဲ, ပအိၣ်ဒီးပှၤသူၣ်ဂ့ၤသးဝါအဃုာ်လၢကီၢ်ခဲနဒၤတဖၣ် ဆှၢလီၤအသုတၢ်မၤစၢၤဆူကညီတဝၢကီၢ်ခဲနဒၤ KCC ကရၢခိၣ်ခံ သရၣ်အူကွဲးအအိၣ်ဒီး သရၣ်အူကွဲးအနီၢ်ကစၢ်ဒၣ်ဝဲဆှၢလီၤက့ၤစ့တၢ်မၤစၢၤလၢပဒီပုၢ်ဝဲၢ် ပာ်လၢ်လၢအလုၢ်ထီၣ်အသးသမူ လၢထံကီၢ်ဒီးအပှၤကလုာ်အဂီၢ် လၢ မဲၢ်ရထၣ်စခါအဂီၢ် စ့နီၣ်ဂံၢ်န့ၣ် နွံကလးဘး, နွံကလးဘးအံၤ တနံၤညါအံၤ ယဟ့ၣ်လီၤက့ၤဆူအကစၢ် အကစၢ်လံန့ၣ်လီၤ. မ့မ့ၢ် တကလးသၢမၢဘးတခါအံၤ ပာ်လးအဖံဆှၢန့ၢ်အီၤန့ၣ်လီၤ. အဝဲစံးယါန့ၣ် ခဲအံၤ အဝဲ တၢ်နွံကလးန့ၣ် ခဲအံၤပကဟံးလီၤလၢအကစၢ်နီၤ, နွံကလးဘး, လၢတခါန့ၣ် အဝဲလၢအဖံဆှၢန့ၢ်အီၤန့ၣ် အဝဲ တကလးသၢမၢဘးနီၤ. တနံၤညါအံၤန့ၣ် ယသးအိၣ်ပာ်ဖျါထီၣ်က့ၤဝဲဒၣ်နီၤ, ပအိၣ်ဒီးပကညီဖိ လၢအိၣ်ဝဲဒၣ်လၢကီၢ်သၢဘ့ၣ်တဘ့ၣ် လၢကီၢ် Canada ဒီးအဝဲသ့ၣ်တဖၣ်သူၣ်အိၣ်သးအိၣ်ဝဲဒၣ် အပှၤကလုာ် ဒီးသုးမုၢ်သံၣ်ဘိ ဒီးဆှၢဃီၤဝဲဒၣ်တၢ်တိစၢၤမၤစၢၤ လၢသုးဖိတၢ်အီၣ်ပှ့ၤန့ၣ် တကလးဘး, ဒီးဆှၢခီဖျိဝဲဒၣ်လၢပ KCC တၢ်ကရၢကရိလီၢ်ခၢၣ်သးလၢကီၢ် Canada, ဆှၢခီဖျိဝဲဒၣ်လၢ ပကရၢခိၣ်ခံနီၤ သရၣ်အူကွဲးအိၣ်, ဒီးသရၣ်အူကွဲးနီၢ်ကစၢ်ဒၣ်ဝဲန့ၣ် ဆဲးကျိးဝဲဒၣ်ဒီးယၤ, ဒီးခဲအံၤဒီး ပထံၣ်ဘၣ်ဝဲဒၣ်နီၤ ပဖါတံၢ်သုးဖိ အဝဲအိၣ်ဝဲဖဲမဲာ်န့ၣ်ထါ, ဒီးအဝဲကဲထီၣ်က့ၤဝဲဒၣ်ခၢၣ်စးလၢပဂီၢ်လၢကက့ၤကၠီၣ်န့ၢ်ဝဲဒၣ် အန့ၣ်သုးဖိတၢ်အီၣ်ပှ့ၤဖဲမဲာ်န့ၣ်ထါ ဖဲန့ၣ်နီၤ, မဲာ်န့ၣ်ထါဖဲန့ၣ် အဂီၢ်စ့န့ၣ်န့ၣ်နီၤ, နီၣ်ဂံၢ်န့ၣ်တကလးဘး, ဒီးပသးအိၣ် ပာ်ဖျါထီၣ်စ့ၢ်ကီးနီၤ, ဒီးအဝဲလံာ် စံးဘျုးတဘ့ၣ်, ဒီးလံာ်တၢ်ဆၢဂ့ၤဆၢဝါ, ဒီးစံးဘျုးဝဲဒၣ်နီၤ ပသုးဒိဆိသ့ၣ်တဖၣ်လၢမၤတ့ၢ်တၢ် လၢအပူၤကွံာ်လၢ ဟဲထီၣ်ဝဲဒၣ်တၢ်လီၢ်ဖဲ တၢ်လဲၤထီၣ်စခါဖဲအံၤ, ဒီးပကပာ်ဖျါထီၣ်ဝဲဒၣ်လံာ်တၢ်စံးဘျုးတဘ့ၣ်နီၤ, ကီၢ် Canada ကညီတဝၢလီၢ်ခၢၣ်သး Karen Community of Canada HQ နီၤ, ဆူမဲာ်နံၤထၣ်သရၣ်တၢ်အၢအၢနီၤ, တၢ်ဂ့ၢ် သးအိၣ်ဒုးသ့ၣ်ညါဘၣ်နၤဒ်အံၤလီၤ. လၢတၢ်အဲၣ်ဒီးတၢ်သးအိၣ်အပူၤ, နပှၤကလုာ်ကညီဖိလၢအမ့ၢ် ကညီဖိလၢကီၢ် Canada တဖၣ် ပှၤဖှိၣ်လီၤအသးနီတဂၤတၢ်သးအိၣ်လၢ အသိၣ်ဒူတဖၣ်အဂီၢ် အတၢ်အီၣ်ပှ့ၤဒီးဆှၢထီၣ်ခီဖျိဝဲ အပှၤတဝၢဒီးအပှၤတဝၢဆှၢထီၣ်သဒါက့ၤဝဲဆူကီၢ် Canada ကညီတဝၢလီၢ်ခၢၣ်သး, ဒီးခဲအံၤ ပကီၢ် Canada ကညီတဝၢဆှၢလီၤဆူ ပသိၣ်ဒူတၢ်အီၣ်ပှ့ၤ ဒ်လာ်အသိးန့ၣ်လီၤ. ပတၢ်သးအိၣ်အံၤမ့ၢ်တလၢတပှဲၤဘၣ်ဆၣ်နာ်က့ မ်ပသိၣ်ဒူကနၢ်ပၢၢ်စၢၤပှၤထဲတခါလၢ ပတၢ်အဲၣ်တၢ်ထုကဖၣ်ဒီးတၢ်ဆၢဂ့ၤ မ့ၢ်တၢ်အလၢအပှဲၤန့ၣ်လီၤ. တၢ်ဘျုးယွၤဆိၣ်ဂ့ၤဘၣ်က့ၤ ယသိၣ်ဒူကိးဂၤ ခူခူဆူတၢ်မၤနၢၤ မဲာ်နံၤထၣ်တုၤစီၤထါနီၤ တကလးဘး ဘၣ်လဲၤခီဖျိဝဲဒၣ်လၢသရၣ်တၢ်အၢအၢနီၤ, လံာ်ကွဲးဒိနီၤ KNU န့ၣ် ရဲၣ်ခိၣ်ကျၢၢ်ဝဲၤဒၢး တၢ, ခံ, သုးခိၣ် သုးရိၣ်မဲခိၣ်ကျၢၢ်တၢ, ခံ, သးဝးခး တၢ, KNDO သုးခိၣ်ကျၢၢ်တၢ, ခံ, လွံၢ်, KCC ကရၢခိၣ်တၢ, ခံ, ယဲၢ်, KCC နဲၣ်ရွဲၣ်ဝဲၤကျိၤဝဲၤဒ့ခဲလၢာ်, ဖူလီၢ်ကဝီၤကညီတဝၢ ခိၣ်နၢ်ခဲလၢာ် Canada, နွံ, လီၢ်ကဝီၤတၢ်ဘူၣ်တၢ်ဘါခိၣ်နၢ်ခဲလၢာ် Canada, ဃိး, သးစၢ်ဝဲၤကျိၤဝဲၤဒ့ခဲလၢာ် Canada, ခွံ, ဝဲၤဒၢးပာ်ကီၤ, ဆဲးလီၤ စီၤအူကွဲး KCC ကရၢခိၣ်ခံ ကီၢ် Canada, Karen Community of Canada HQ ကညီ ကီၢ် Canada ကညီတဝၢလီၢ်ခၢၣ်သးနီၤ, ဒီးခဲခဲအံၤန့ၣ်န့ၣ်နီၤ ပဟ့ၣ်လီၤက့ၤဝဲဒၣ် စ့တၢ်တိစၢၤမၤစၢၤလၢ ဖု ပဖါတံၢ်တဂၤအံၤ အဝဲကက့ၤကၠီၣ်က့ၤဝဲဒၣ်စ့ ဒီးကအးလီၤက့ၤဝဲဒၣ်လၢပှၤဘၣ်မူဘၣ်ဒါစ့ဝဲန့ၣ်လီၤ. ဒီးပတံၤ ပကတိၤစံးဘျုးက့ၤဝဲဒၣ်တၢ်တစဲးဖိ. တၢ်ဘျုးဒိၣ်မးလီၤ လၢတကတီၢ်အံၤ လၢဒ့ဖိလၢ အနီၢ်ကစၢ်ဒၣ်ဝဲ ခီဖျိလၢတၢ်ဂုာ်ကျဲးစၢးလၢပှၤတဝၢတၢ်မၤအဃိန့ၣ် အဝဲ အိၣ်ဒီးအမူအသကိး အိၣ်ဒီး အမူ အပှၤဘၣ်မူဘၣ်ဒါ ဒီးခဲအံၤအဝဲဟ့ၣ်ထီၣ်ဝဲဒၣ်တၢ်တိစၢၤမၤစၢၤလၢ ပဝဲ KNU ဒီးကညီသုးမုၢ်ဒိၣ် တၢ်တိစၢၤမၤစၢၤသ့ၣ်တဖၣ်အံၤအဃိ ပတူၢ်လိာ်အီၤ ဒီးပစံးဘျုးဘၣ် အဝဲသ့ၣ် ဒီးပစံးဘျုးဘၣ် ပှၤလၢအမၤစၢၤဘၣ်ပှၤ ဒီးကီၢ် Canada ပှၤလၢအမၤစၢၤဘၣ်ပ ပသုးမုၢ်သံၣ်ဘိသ့ၣ်တဖၣ်အံၤဒီး ပစံးဘျုးဘၣ်က့ၤသုဝဲဒိၣ်ဒိၣ်အါအါန့ၣ်လီၤ. မ်ယွၤတၢ်ဆိၣ်ဂ့ၤလီၤဘၣ်လၢသုလိၤထူထူတီၤတီၤ အိၣ်မုာ်ဆိးပၢၤ ဘၣ်ဘျုးဘၣ်ဖှိၣ်လၢယွၤန့ၣ် မ့ၢ်ပတၢ်ဆၢဂ့ၤလၢကတီၢ်နၣ်ရံၣ်ဝဲန့ၣ်လီၤ.